မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်လါမၢ်ၡး 23 သီအဃိသတးန့ၣ် ပကမၤလိသကိး လံာ်မၤတၢ်အဆၢဒိၣ် 23 န့ၣ်လီၤ. အဆိကဖှ့ယွၤအတၢ်ဆိၣ်ဂ့ၤ. စီဆှံတ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နမ့ၢ်ပယွၤပကစၢ် ပစီၤပၤလီၤ. နမ့ၢ်ကစၢ်လၢအကျၢၤလီၤတထံၣ်မ့ၢ်လၢာ် အိးထီၣ်တထံၣ်မ့ၢ်လ့လီၤ. နမ့ၢ်ကစၢ်လၢတၢ်တီတၢ်လိၤကစၢ်, တၢ်ထံၣ်တၢ်တုာ်ကွၢ်တၢ်ဖျါကစၢ်လီၤ. လၢတၢ်န့ၣ်အဃိ နသ့ၣ်ညါ ပတၢ်အိၣ်မူအတၢ်အိၣ်အသးသ့ၣ်တဖၣ်ခဲလၢာ်ခဲဆ့ တအိၣ်သဒၢလၢနမဲာ်ညါဘၣ်. ဒီးပစံးဘျုးက့ၤနၤလၢနအံးထွဲကွၢ်ထွဲပှၤတုၤမုၢ်မဆါတနံၤအံၤလီၤ. ဒီးကတီၢ်နၣ်ရံၣ်စ့ၢ်ကီးန့ၣ် ပအိၣ်ကတဲာ်ကတီၤသး ပကမၤလိကစၢ်ယွၤအကလုၢ်ကထါ, ကစၢ်ကဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲး, ဒူၣ်ဖိထၢဖိမ့ၢ်ဂ့ၤ, ဟံၣ်ဖိဃီဖိမ့ၢ်ဂ့ၤ, ဒူဖိသဝီဖိတၢ်အိၣ်ဖှိၣ်ဖိမုၣ်သ့ၣ်တဖၣ်မ့ၢ်ဂ့ၤ, ကစၢ်ကွၢ်က့ၤပှၤ, ကစၢ်ဆိၣ်ဂ့ၤက့ၤပှၤလၢပတၢ်မၤလိကစၢ်အကလုၢ်ကထါအံၤ, ထဲလၢနဖိခွါယ့ၣ်ၡူးခရံာ်အမံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်မၤတၢ်အဆၢဒိၣ် 23 န့ၣ် အဝဲမ့ၢ်ဝဲဒၣ် စီၤပီလူးအဝဲဒၣ်ဘၣ်ဒီဒၣ်က့ၤအသး ကတိၤပူၤဖျဲးအသး လၢပှၤဂီၢ်မုၢ်အမဲာ်ညါအံၤန့ၣ်လီၤ. တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် တၢ်အိၣ်မူအတၢ်ကွၢ်ဆၢၣ်မဲာ်, အခီပညီန့ၣ်န့ၣ် သုးဖိ 100 အခိၣ် အဝဲ commander လီၤ. စီၤကျီဒံလူစံ အဝဲဒၣ်ဖဲပှၤဖီၣ် စီၤပီလူးလၢတၢ်လုၢ်ဟံၣ်ပူၤခ့ခါဆၢကတီၢ် အဝဲလဲၤအုၣ်ခီၣ်ဝဲဒၣ်, လၢခံလၢအဝဲဟ့ၣ်ဝဲဒၣ်တၢ်ခွဲးတၢ်ယာ် လၢစီၤပီလူးကကတိၤတၢ်လီၤ. ဒီးအဝဲဒီးစီၤပီလူးကတိၤတၢ် ဘၣ်ဃးဒီးအတၢ်အိၣ်မူအတၢ်လဲၤခီဖျိအဂ့ၢ်လၢလၢပှဲၤပှဲၤအံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဝဲဒၣ်ဖဲအဆၢဖိ 11 လီၤ. အဆၢဖိ 11 န့ၣ်စံးဝဲဒၣ်, ဒီးလၢခံတနၤန့ၣ် ကစၢ်ဆၢထၢၣ်ဒီးအီၤဒီးစံးဝဲဒၣ်, စီၤပီလူးဧၢ, ပာ်နသးခူတလ့ၢ်တက့ၢ်. အဂ့ၢ်ဒ်အံၤ, ဒ်နအုၣ်နသးလၢယဂီၢ်လၢယရူၤၡလ့ၣ်အပူၤအသိးန့ၣ်, နကဘၣ်အုၣ်နသးလၢရိမ့ၤအပူၤဒ်န့ၣ်အသိးလီၤ. အခီပညီန့ၣ် လၢဝ့ၢ်ယရူၤၡလ့ၣ်အပူၤစ့ၢ်ကီးန့ၣ် အဝဲကအုၣ်သး, ဒီးလၢဝ့ၢ်ရိမ့ၤအပူၤစ့ၢ်ကီးန့ၣ် အဝဲကဘၣ်လဲၤအုၣ်သး လၢပကစၢ်သးဘိယ့ၣ်ၡူးခရံာ်အဂ့ၢ်အံၤန့ၣ်လီၤ. အဆၢဒိၣ်အံၤန့ၣ် ပမ့ၢ်မၤလိဒီးတၢ်ဂ့ၢ်အိၣ်ဝဲယဲၢ်ဘီလီၤ. တၢတဘီန့ၣ်န့ၣ် သးဒီဖျၢၣ်ဂ့ၤယွၤမဲာ်ညါ, နၤနံၤတၢ်အဒူၣ်ဖုဝါလီၤ. အဝဲစီၤပီလူးအတဲဒၣ် သးမၤကစၢ်ယွၤအတၢ်မၤအိၣ်ဒီးသးသးဂ့ၤ, good conscience, လၢသးသးဒီဖျၢၣ်ညါလီၤ. ဒီးဖဲန့ၣ်အီၤန့ၣ် စီၤနၤနံၤအီၤန့ၣ်န့ၣ် အဝဲမၢပှၤတီၢ်စီၤပီလူးအထးခိၣ် အဃိသတးန့ၣ်အီၤန့ၣ်ဒီး အဝဲအီၤန့ၣ်န့ၣ် စီၤပီလူးအီၤတဲအီၤလၢ တၢ်သွၣ်တၢ်ဒူၣ်လၢအဖုဝါအသးဧၢ, ယွၤကတီၢ်နၤလီၤ. အဃိသတးဒီးတၢ်မၤလိတၢတဘီန့ၣ် သးဒီဖျၢၣ်ဂ့ၤယွၤမဲာ်ညါ, နၤနံၤတၢ်အဒူၣ်ဖုဝါန့ၣ်လီၤ. အဆၢဖိ 1 ပလၢအဆၢဖိ 5 လီၤ. ပမ့ၢ်ဖးအီၤဒီး, ဒီးစီၤပီလူးကွၢ်ပှၤသးပှၢ်အတၢ်အိၣ်ဖှိၣ်လီၤတံၢ်လီၤဆဲးဒီးစံးဝဲဒၣ်, ပှၤဒီပုၢ်ဝဲၢ်သ့ၣ်ဧၢ, ယမၤတၢ်အိၣ်ဒီးယသးလၢအသ့ၣ်ညါဒၣ်တၢ်လၢအဂ့ၤ ဒီဖျၢၣ်ညါလၢယွၤအမဲာ်ညါတုၤမုၢ်မဆါတနံၤအံၤလီၤ. လၢညါန့ၣ်န့ၣ် စီၤပီလူးမၤကစၢ်ယွၤအတၢ်မၤန့ၣ် အိၣ်ဒီးတၢ်သူၣ်ဟ့သးဟ့, တၢ်သူၣ်က့ၣ်သးကါ, တၢ်သူၣ်ကိၢ်သးဂီၤ, အဲၣ်ဒိးမၤသံမၤဂီၤပှၤခရံာ်ဖိဆၢန့ၣ်ဒီး လဲၤပတုာ်ဆူဝ့ၢ်ဒၤမ့းစ့း, ဒီးအခဲအံၤတဘျီန့ၣ်န့ၣ် အဝဲအသူၣ်လဲလိာ်အသးလဲလိာ်အသး လၢဒၤမ့းစ့းဝံၤအလီၢ်ခံန့ၣ်ဒီး အဝဲတဲဒၣ်လၢ ယမၤတၢ်အိၣ်ဒီးယသးလၢအသ့ၣ်ညါဒၣ်တၢ်လၢအဂ့ၤဒီဖျၢၣ်ညါ လၢယွၤအမဲာ်ညါတုၤမုၢ်မဆါတနံၤအံၤလီၤ. အဃိသတးဒီးပမိၢ်ပၢ်ဖံဖုလၢညါခီသ့ၣ်တဖၣ်န့ၣ် အိၣ်ဒီး good conscience ဒီးစီၤပီလူးတဲလီၤ ပှၤလၢအတအိၣ်ဒီးတၢ်သိၣ်တၢ်သီသ့ၣ်တဖၣ်န့ၣ်န့ၣ် တၢ်သိၣ်တၢ်သီအိၣ်ကွဲးအသးလၢအသးခီၣ်ရှ့ၣ်အလိၤလီၤ. အဃိသတးဒီးပသးအခီၣ်ရှ့ၣ်အလိၤဝဲန့ၣ်န့ၣ် ကစၢ်ယွၤအိၣ်ဒီးအတၢ်သိၣ်တၢ်သီအတၢ်ကွဲးအသး လၢပမၤတၢ်ဂ့ၤဒ်လဲၣ်ဒ်လဲၣ်အံၤန့ၣ်လီၤ. ဒီးတုၤအဆၢဖိ 3 န့ၣ်န့ၣ်, ဒီးပှၤလုၢ်တၢ်အဒိၣ်စီၤအနၤနံၤမၤလိာ် ပှၤဆၢထၢၣ်လၢအဃၢၤ ဒ်သိးအကတီၢ်စီၤပီလူးအထးခိၣ်လီၤ. ခီပညီန့ၣ်န့ၣ် စီၤပီလူးအီၤန့ၣ် တဲဒၣ်သးမၤတၢ်အိၣ်ဒီးသးသးဂ့ၤ, သးခီၣ်ရှ့ၣ်ဂ့ၤလီၤန့ၣ်ဒီး တၢ်ဝဲန့ၣ်န့ၣ် အခီပညီစီၤအနၤနံၤတဂၤန့ၣ် ပှၤလုၢ်တၢ်အဒိၣ်တဂၤ နၢ်ဟူဝဲတမုာ်ဘၣ်. ပှၤတဂၤအၢဝဲသီဝဲထဲညါန့ၣ် ဘၣ်မနုၤဘၣ်တဲဒၣ်လၢအမၤတၢ်လၢအသးခီၣ်ရှ့ၣ်လၢအဂ့ၤလဲၣ်. အဃိသတးန့ၣ်ဒီး မၢပှၤလၢအိၣ်ဘူးဒီးစီၤပီလူးတဂၤန့ၣ် အဝဲမၢပှၤတီၢ်စီၤပီလူးအထးခိၣ်လီၤ. တုၤတစုစီၤပီလူးစံးဘၣ်တၢ်ဒုးလၢဖုဝါသးဧၢ, ယွၤကတီၢ်နၤလီၤ. နဆ့ၣ်နီၤစံၣ်ညီၣ်ယၤဒ်တၢ်သိၣ်တၢ်သီအသိး, ဒီးဖဲထီဒါတၢ်သိၣ်တၢ်သီအသိးန့ၣ် နမၤလိာ်ပှၤကတီၢ်ယၤ. အခီပညီန့ၣ် ပှၤရိမ့ၤဖိတဂၤန့ၣ် ပှၤတီၢ်ခွဲးယာ်တအိၣ်ဘၣ်. အခဲအံၤပှၤတဂၤန့ၣ်န့ၣ် အတၢ်ကမၣ်တအိၣ်ဒံးဖဲန့ၣ် ပှၤတီၢ်တအိၣ်ဘၣ်. အဃိသတးန့ၣ်ဒီး ပှၤလၢဆ့ၣ်နီၤလၢတၢ်စံၣ်ညီၣ်အလီၢ် လၢအမၤတၢ်ထီဒါတၢ်သိၣ်တၢ်သီ, အဃိသတးန့ၣ်ဒီး ပှၤလၢအိၣ်လၢပဒိၣ်ပပှၢ်အလီၢ် ကမၤတၢ်ဒ်တၢ်သိၣ်တၢ်သီအသိးန့ၣ် တမၤဒၣ် မၤထီဒါဝဲတၢ်သိၣ်တၢ်သီသ့ၣ်တဖၣ်အိၣ်လီၤ. အဃိသတးန့ၣ် ပှၤဆၢထၢၣ်လၢတဂၤစံးဝဲဒၣ်, နဒုၣ်ဒွဲၣ်ယွၤအပှၤလုၢ်တၢ်ဒိၣ်ဧါ. ဒီးစီၤပီလူးစံးဝဲဒၣ်, ဒီပုၢ်ဝဲၢ်သ့ၣ်ဧၢ, အဝဲဒၣ်န့ၣ်မ့ၢ်ပှၤလုၢ်တၢ်အခိၣ် ယတသ့ၣ်ညါဘၣ်. အဂ့ၢ်ဒ်အံၤ, တၢ်ကွဲးအသး သုပဒိၣ်ပပှၢ်န့ၣ် သုတစံးအၢအီၤတဂ့ၤ. ဝဲ တံၤမသ့းဆၢဒီး အဝဲအံၤန့ၣ် စီၤပီလူးတဲဒၣ်ပှၤတဂၤန့ၣ် ဘၣ်သ့ၣ်သ့ၣ်ဒီးကမ့ၢ်လၢအဝဲအမဲာ်ချံတဆးအါအါအဃိလီၤ. အဃိသတးန့ၣ် ပှၤလုၢ်တၢ်ဒိၣ်အီၤန့ၣ် တဘျီတခီၣ်ဒီးကလီၤအသး လၢလီၢ်ပစိာ်ဖီခိၣ်ဒီး အဝဲကမ့ၢ်အက့ၢ်အဂီၤလဲလိာ်အီၤတဲဘၣ်နီၤ. အဃိသတးန့ၣ်န့ၣ် ဖဲအံၤအီၤန့ၣ် တၢ်လၢပဘၣ်မၤလိန့ၢ်အီၤန့ၣ်န့ၣ် တၢ်တမံၤဂ့ၤတမံၤဂ့ၤလၢပမၤအီၤ ဒ်ပမ့ၢ်ပှၤလၢစူၢ်က့ၤနာ်က့ၤ ကစၢ်ယွၤ ကစၢ်သးဘိယ့ၣ်ၡူး ပကဘၣ်မၤအီၤအိၣ်ဒီးသးအခီၣ်ဆံးလၢအဂ့ၤလီၤ. တၢ်ကတိၤဖိလၢတဘီ တဘျီတခီၣ်န့ၣ် ပဘၣ်အ့ၣ်လိာ်တၢ် တဘျီတခီၣ်န့ၣ် ကမ့ၢ်သးအခီၣ်ဆံးလၢအဂ့ၤဒၣ်ဝဲ အဝဲန့ၣ်မ့ၢ်တၢ်လၢအရ့ဒိၣ်လီၤ. ဒီးတၢ်မၤလိခံမံၤတမံၤအံၤန့ၣ်မ့ၢ်ဝဲဒၣ် တနီၤရံၣ်ရှဲ တနီၤကဲ အခီပညီန့ၣ်န့ၣ် ပှၤလၢအစံၣ်ညီၣ်စီၤပီလူးအဝဲန့ၣ်န့ၣ် ဆ့ၣ်နီၤအိၣ်ဝဲဒၣ်လၢ Sanhedrin အဝဲန့ၣ်ပှၤအိၣ် 70100 ညါ, အဝဲပှၤဖၤရံၤၡဲအိၣ် ပှၤ Sanhedrin သ့ၣ်တဖၣ်အိၣ် ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်အိၣ်, ဒီးပှၤ 70 န့ၣ် ပဟဲကတနံၤပတဲလီၤ ဆ့ၣ်နီၤဝဲလၢ semicircle သၢရိ, အခီပညီန့ၣ် ပှၤလၢအဘူးကတၢၢ်ဒ်ဒီး အနီၣ်ဂံၢ်ကစၢ်တစဲး, ပှၤလၢအလီၢ်ဆံးန့ၣ် အနီၣ်ဂံၢ်ကအါတစဲး, ဒီးဆ့ၣ်နီၤဝဲဒ်သိးဒိကနၣ်စီၤပီလူးလီၤ. အဃိသတးန့ၣ်ဒီး စီၤပီလူးအံၤန့ၣ် ကွၢ်ပှၤဆၢန့ၣ်ဒီး သ့ၣ်ညါဝဲ, သ့ၣ်ညါဝဲပှၤဆၢန့ၣ် တနီၤန့ၣ် ပှၤဖၤရံၤၡဲလီၤ, တနီၤန့ၣ် ပှၤစဒူးကဲလီၤ. အဃိသတးန့ၣ်ဒီး ပမ့ၢ်မၤလၢထါဒီးစံးဝဲဒၣ်လၢ တနီၤရံၣ်ရှဲ တနီၤကဲ, ပီလူးကိးထီၣ်လီၤဖးဝဲ. စီၤပီလူးအံၤကိးထီၣ်ဝဲတၢ်မနုၤန့ၣ် ယဘၣ်တၢ်စံၣ်ညီၣ်ခဲအံၤန့ၣ်မ့ၢ်လၢ ယတၢ်မုၢ်လၢ်အိၣ်လၢပှၤသံန့ၣ် ဂဲၤဆၢထၢၣ်သမူထီၣ်က့ၤအဂ့ၢ်လီၤ. ပကစၢ်သးဘိယ့ၣ်ၡူးခရံာ်လၢ ပှၤမၤသံအီၤတဂၤန့ၣ် ဂဲၤဆၢထၢၣ်သမူထီၣ်က့ၤအဂ့ၢ်လီၤ. ဒီးအဝဲအံၤန့ၣ် ဒ်တၢ်ကလုၢ်ထူလၢပဖးအသိးလီၤ. လၢခံတနၤန့ၣ်န့ၣ် ကစၢ်ယွၤအကလုၢ်တဂၤဒုးမံမီၢ် ကစၢ်ဆၢထၢၣ်လၢစီၤပီလူးဒီးစံးဝဲဒၣ်, စီၤပီလူးဧၢ, နတဲလၢယဂဲၤဆၢထၢၣ်သမူထီၣ်က့ၤအဂ့ၢ်လၢနအုၣ်နသးလၢတၢ်လီၢ်ဖဲအံၤန့ၣ်န့ၣ်, အခီပညီ နကဘၣ်လဲၤအုၣ်နသးလၢ ရိမ့ၤအပူၤစ့ၢ်ကီးလီၤ. ပမ့ၢ်ဖးဒီးအဆၢဖိ 6 ပတုၤလၢအဆၢဖိ 11 န့ၣ် စံးဝဲဒၣ်လၢ, ဒီးစီၤပီလူးသ့ၣ်ညါလၢပှၤတနီၤမ့ၢ်ပှၤစဒူးကဲဒီးပှၤတနီၤဖၤရံၤၡဲဒီးကိးပသူထီၣ်လၢပှၤသးပှၢ်အတၢ်အိၣ်ဖှိၣ်ပူၤ, ပှၤဒီပုၢ်ဝဲၢ်သ့ၣ်ဧၢ, ယဲဒၣ်အံၤ ယမ့ၢ်ပှၤဖၤရံၤၡဲ, ပှၤဖၤရံၤၡဲအဖိခွါလီၤ. လၢတၢ်မုၢ်လၢ်လၢပှၤသံဂဲၤဆၢထၢၣ်က့ၤအဂ့ၢ်န့ၣ် ယဘၣ်တၢ်စံၣ်ညီၣ်အံၤလီၤ. ဖဲန့ၣ်ဘီဃီဒီး အဝဲအံၤန့ၣ်န့ၣ် ပှၤဖၤရံၤၡဲဒီးပှၤစဒူးကဲယဲန့ၣ် လၢညါခီမီ ပတဘၣ်လီၤအသးန့ၣ် တၢ်လၢပှၤစဒူးကဲန့ၣ် တနာ်ဝဲဒၣ်မူခိၣ်ကလူး, တၢ်ဂဲၤဆၢထၢၣ်သမူထီၣ်က့ၤတနာ်, တၢ်စံၣ်ညီၣ်လၢခံကတၢၢ်မုၢ်နံၤ လၢခံကတၢၢ်စ့ၢ်ကီးတနာ်, ပှၤစဒူးကဲ တၢ်ဂဲၤဆၢထၢၣ်သမူထီၣ်က့ၤတနာ်ဘၣ်. မ့မ့ၢ်ပှၤဖၤရံၤၡဲန့ၣ် ကလူးရှဲသ့ၣ်အီၤနာ်ဝဲ, တၢ်ဂဲၤဆၢထၢၣ်သမူထီၣ်က့ၤနာ်ဝဲ, တၢ်သံဝံၤအလီၢ်ခံ တၢ်စံၣ်ညီၣ်ဒီးတၢ်မူလီၤထူလီၤယိာ်အိၣ်ဝဲစ့ၢ်ကီးန့ၣ် နာ်ဝဲလီၤ. ပှၤခံဖုန့ၣ်မ့ၢ်လၢ အတၢ်စူၢ်တၢ်နာ်ခီၣ်ထံးခီၣ်ဘိတဒ်သိးလိာ်အသးအဃိသတးန့ၣ်ဒီး ပှၤဂီၢ်မုၢ်လီၤဖးလိာ်အသးလီၤ. အဆၢဖိ 7 န့ၣ် အဂ့ၢ်ဒ်အံၤ, ပှၤစဒူးကဲစံးဝဲလၢ ပှၤသံတဂဲၤဆၢထၢၣ်က့ၤဘၣ်, ဒီးပှၤမူခိၣ်ဖိမ့ၢ်ဂ့ၤ သးမ့ၢ်ဂ့ၤ တအိၣ်ဘၣ်ဝဲဘၣ်. မ့ၢ်ဖၤရံၤၡဲစံးဝဲလၢအိၣ်ခံမံၤလၢာ်လီၤ. ဒီးပှၤကလၢ်ထီၣ်ဖးဒိၣ် ဒီးပှၤကွဲးလံာ်ဖးဖၤရံၤၡဲကျါ ဂဲၤဆၢထၢၣ်တဲလိာ်ဃိလိာ်အသး ဒီးစံးဝဲဒၣ် ပှၤတဂၤအံၤ, ခီပညီန့ၣ်န့ၣ် ပှၤလၢအဂဲၤဆၢထၢၣ်သမူထီၣ်က့ၤ တၢ်သံဂဲၤဆၢထၢၣ်နာ် ပှၤဖၤရံၤၡဲတဖုန့ၣ်တဲဟါ, ပှၤဝဲအံၤပပှၤလီၤ. ပှၤဝဲမ့ၢ်တဲအခီပညီန့ၣ်န့ၣ် ပှၤတဂၤအံၤ ပတထံၣ်ဘၣ်တၢ်ကမၣ်လၢအလိၤနီတမံၤဘၣ်. မ့မ့ၢ်သးမ့ၢ်ဂ့ၤ ကလူးမ့ၢ်ဂ့ၤ မ့ၢ်ကတိၤတ့ၢ်တၢ်ဒီးအီၤဒီး မ်ပသုတထီဒါယွၤတဂ့ၤ. အဃိသတးန့ၣ်ဒီး မ့မ့ၢ်တၢ်လၢကစၢ်ယွၤနဲၣ်လိအီၤသိၣ်လိအီၤ, ကစၢ်ယွၤအကလုၢ်ကတိၤတၢ်ဒီးအီၤအဃိသတးန့ၣ်ဒီးန့ၣ် ပှၤဝဲအံၤန့ၣ်န့ၣ် ပပှၤလီၤ. မ်ပသုတထီဒါကစၢ်ယွၤတဂ့ၤ. ဒီးဂ့ၤလိာ် ပှၤစဒူးကဲန့ၣ်တမံၤန့ၣ် ဂ့ၤလိာ်ဘှီလိာ်သးဒီး သုးဖိတကထိခိၣ် ဘၣ်ယိၣ်လၢကထူၣ် ဆိဘၣ်ဖုးစီၤပီလူး ဒီးမၤလိာ်ပှၤသုးဖိဒ်သိးအကလဲၤနုာ်ဒီးဟံးန့ၢ်အီၤလၢတၢ်သးကံၢ်ပူၤဒီးဆှၢအီၤဆူပှၤသုးဖိအဟံၣ်လီၤ. အန့ၣ်ဝံၤလီၢ်ခံဒီးကစၢ်မုၢ်တနၤန့ၣ် ကစၢ်ယွၤဆၢထၢၣ် အဝဲအဃိသတးန့ၣ်ဒီး စီၤပီလူးလၢအမၤတၢ်လၢအသးဒီဖျၢၣ်ညါ ဒီးမၤအဂ့ၤကတၢၢ်အသိးန့ၣ်ဒီး လၢမုၢ်နၤခီန့ၣ်ဒီး အဝဲကစၢ်ယွၤအကလုၢ်တဂၤန့ၣ် ဟဲဒီးဟ့ၣ်ဂံၢ်ဟ့ၣ်ဘါအီၤန့ၣ်လီၤ. အဝဲမ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် အခီပညီ ပှၤ 40 ဂၤကူၣ်ထီၣ်ဖးလီၤ ခဲလၢာ်မုၢ်ဆ့ၣ်ကမၤသံအီၤ. အခီပညီန့ၣ် ပှၤအိၣ်ဝဲဒၣ်ပှၤအဂၤ 40, ဒီးပှၤယူဒၤဖိလၢပိာ်ထွဲတၢ်သိၣ်တၢ်သီ 25 န့ၣ်န့ၣ် အိၣ်အဂၤ 40 မ့ၢ်လၢပှၤတဂၤအံၤန့ၣ်န့ၣ် ဘၣ်အၢယွၤအတၢ်လုၢ်ဟံၣ်ဝဲ ခဲမုၢ်ဆ့ၣ်န့ၣ် ပကမၤသံအီၤလီၤ. ဒီးဆိၣ်လီၤအသး ဒီးပမ့ၢ်တမၤသံဘၣ်အီၤန့ၣ် ပတအီၣ်တၢ်ဘၣ်. ဒီးမုၢ်ဆ့ၣ်ထီၣ်တနံၤ ပှၤသုးဖိတနီၤအၢၣ်လီၤအီလီၤသးဆိၣ်လီၤ ပှၤယူဒၤဖိတနီၤအၢၣ်လီၤအီလီၤသးဒီးဆိၣ်လီၤတၢ်စံးဝဲဒၣ်, တၢ်တချုးမၤသံဘၣ်စီၤပီလူး တၢ်တအီၣ်တအီဘၣ်တၢ်ဘၣ်. ဒီးအၢၣ်လီၤအီလီၤတၢ်အံၤဒီးပှၤ 40 ဘျဲၣ်, ဒီးအဝဲသ့ၣ်တဖၣ်လဲၤဆူပှၤလုၢ်တၢ်အခိၣ်ဒီးပှၤသုးက့စံးဘၣ်အီၤ, ပဆိၣ်လီၤပသးလၢတၢ်ဆိၣ်လီၤ ပတချုးမၤသံဘၣ်စီၤပီလူး ပတအီၣ်ဘၣ်. မၤသးဒ်န့ၣ်ဒီး ခဲကနံၣ်အံၤ ပာ်သုသးလၢသုကသ့ၣ်ညါအဂ့ၢ်အပီၢ်လီၤတံၢ်လီၤဆဲးတက့ၢ်. သုဝဲဒၣ်ပှၤသုးက့သးပှၢ်အံၤ ဃုကညးသုးဖိ 1000 အခိၣ် ဒ်သိးအကဆှၢအီၤဆူသုအိၣ်တက့ၢ်. အခီပညီန့ၣ် အဝဲအိၣ်လၢ အိၣ်ဝဲဒၣ်လၢသုးဖိအဟံၣ်, ဒီးခဲမုၢ်ဆ့ၣ်န့ၣ်န့ၣ် အခီပညီ ပှၤကဆှၢအီၤဆူ ပှၤသုးက့သးပှၢ်အအိၣ်လီၤ. အခီပညီန့ၣ် မ့ၢ်ဟဲဆှၢန့ၢ်အဝဲန့ၣ်လၢကျဲန့ၣ်န့ၣ် တချုးအဟဲဘူးဒံးဘၣ်ဒီး အိၣ်ကတဲာ်ကတီၤပသးလၢ ဒ်သိးပကမၤသံအီၤလီၤ. အခီပညီန့ၣ်န့ၣ် detail planning လီၤ. ခဲမုၢ်ဆ့ၣ်န့ၣ်န့ၣ် ပှၤကဆှၢ အဝဲသ့ၣ်ကခိးလၢကျဲ ဒီးအဝဲန့ၣ်န့ၣ် ကမၤသံအီၤလီၤ. တၢ်ကတိၤဝဲန့ၣ်န့ၣ် စီၤပီလူးအဒီပုၢ်ဝဲၢ်မုၣ်အဖိခွါနၢ်ဟူလၢတၢ်ခူသူၣ်ဒီး လဲၤနုာ်ဝဲဆူသုးဖိအဟံၣ် ဒီးစံးဘၣ်တဲဘၣ်စီၤပီလူးလီၤ. စီၤပီလူးအဒီပုၢ်ဝဲၢ်မုၣ် အဖိခွါဖိနၢ် အဖိဒိၣ်ခွါဖိနၢ်ဟူဒီး အဝဲန့ၣ်လဲၤဆူသုးဖိအဟံၣ်ဒီး လဲၤတဲဘၣ်စီၤပီလူးလၢတၢ်ဂ့ၢ်ဝဲအံၤ, ဒီးတဆံန့ၣ် စီၤပီလူးန့ၣ် ကိးဝဲဒၣ်သုးဖိ 100 အခိၣ်ဒီးတဲအီၤလၢလဲၤကိး ပှၤဖိသၣ်ခွါဖိတဂၤဆူသုးဖိ 1000 အခိၣ်တက့ၢ်. ဒီးပှၤလဲၤကိးဆူသုးဖိ 1000 အခိၣ်ဒီးအိၣ်ဒီး ဖိဒိၣ်ခွါဖိန့ၣ် အဝဲတဲပၠး ဖိသၣ်ခွါဖိ အဝဲတဲပၠးသုးဖိ 1000 အခိၣ်လၢပှၤအိၣ် 40 အိၣ်ကတဲာ်ကတီၤသးဆိၣ်လီၤအသးလၢကမၤသံဝဲဒၣ်စီၤပီလူးခဲမုၢ်ဆ့ၣ်လီၤ. အဃိသတးန့ၣ် လၢမုၢ်နၤခီန့ၣ်န့ၣ် အဆၢဖိ 13 ဒီးပှၤသုးဖိ 1000 အခိၣ် ကိးန့ၢ်ပှၤသုးဖိ 100 အခိၣ် ခံဂၤဆူအအိၣ်ဒီးစံးဝဲဒၣ်, ခဲမုၢ်နၤလၢ 3 နၣ်ရံၣ်, ခဲမုၢ်နၤလၢ 3 နၣ်ရံၣ်, ဒ်သိးနကလဲၤဆူကဲစၤရံယၤ ကတဲာ်ကတီၤသုးဖိ, အဃိသတးန့ၣ် အဝဲကဘၣ်ကတဲာ်ကတီၤသုးဖိလီၤ. သုးဖိဒီးအဝဲကွဲးန့ၢ်ဝဲဒၣ်လံာ်တဘ့ၣ်ဆူ အခီပညီန့ၣ်န့ၣ် အဝဲန့ၣ်န့ၣ် ကွဲးလံာ်တဘ့ၣ်ဆူ ပဒိၣ်ဖးဒိၣ်စီၤဖ့လံးအိၣ်, သုးဖိ 1000 အခိၣ်န့ၣ် အမံၤဝဲဒၣ်စီၤကျီၣ်ဒံလူၣ်စံ, အဝဲဒၣ်ကွဲး, ဒီးအဝဲကတဲာ်ကတီၤဝဲဒၣ် ဘီသုးဖိန့ၣ် 200, ပှၤသုးဖိန့ၣ် 200, ဒီးကသ့ၣ်သုးဖိန့ၣ် အခီပညီန့ၣ်န့ၣ် 70 လီၤ. အဃိသတးန့ၣ် တၢ်မၤလိလွံၢ်မံၤတမံၤအံၤန့ၣ်မ့ၢ်ဝဲဒၣ် 470 သုးဖိဂၤ ဆူကဲစၤရံ လၢမုၢ်နၤလီၤ. အဝဲအဆၢဖိ 15 ပတုၤလၢအဆၢဖိ 30 လီၤ. အဝဲပှၤဆှၢစီၤပီလူးဆူကဲစၤရံ လၢမုၢ်နၤခီလီၤ. အဝဲစီၤဖ့လံးအံၤန့ၣ် အဝဲမ့ၢ်ဝဲ Judea ကီၢ်ယူဒၤ အဝဲဒၣ်အ governor လီၤ. AD 52 to 59 န့ၣ် အဝဲမၤတၢ်ဖဲန့ၣ်လီၤ. ဒီးအဝဲသ့ၣ်ကဘၣ်လဲၤဝဲဒၣ် အမံၤလၢ်န့ၣ်ကအိၣ်ဝဲဒၣ် ကလဲၤဆှၢဆူ ယရူၤၡလ့ၣ် လၢသုးဖိအဟံၣ်, ဒီးကလဲၤဆှၢပတုၤဆူကဲစၤရံန့ၣ် ကယံၤဝဲဒၣ် 70 မံၤလၢ်အဘျဲၣ်, ဒီးလၢကျဲန့ၣ်န့ၣ် အၣ်တံၤပၤကြံအိၣ်ဝဲဒၣ် အဆၢဖိ 31 န့ၣ်န့ၣ် ဆှၢဆူအၣ်တံၤပၤကြံ, ဒီးမုၢ်ဆ့ၣ်ထီၣ်တနံၤက့ၤဝဲဆူပှၤသုးဖိအဟံၣ်, ဒီးပာ်လီၤတဲာ်သုးဖိ အခီပညီဆှၢဝဲကျဲတဝာ်န့ၣ် ကဲဝဲန့ၣ် ဒီးဆူမဲာ်ညါဒ်ဒီး တၢ်ပျံၤတၢ်ဖုးတအိၣ်လၢၤဘၣ်, ဒီးပှၤသုးဖိ 100 အခိၣ်န့ၣ်န့ၣ် ပှၤသုးဖိတဖၣ်န့ၣ်လဲၤဆှၢလီၤ. ဒီးဖဲအံၤန့ၣ်န့ၣ်ဒီး တၢ်လၢပမၤလိန့ၣ်မ့ၢ်မနုၤလဲၣ်န့ၣ် အခီပညီန့ၣ်န့ၣ် ပှၤရိမ့ၤဖိတဂၤန့ၣ်န့ၣ် အဝဲန့ၣ် ရိမ့ၤအသုးန့ၣ်န့ၣ် အဝဲကဟုကယာ်အီၤအဂ့ၤကတၢၢ်လီၤ. အဝဲနၢ်ဟူဝဲလၢ အဝဲဒၣ်န့ၣ်မ့ၢ်ပှၤရိမ့ၤဖိ, ဒီးအဝဲအိၣ်ဖျဲၣ်ထီၣ်လၢရိမ့ၤကံလံကံ, အဃိသတးန့ၣ်န့ၣ်ဒီး တၢ်စူး ကီၢ်က့လံက့တၢ်ဆူၣ်အဃိသတး ရိမ့ၤအသုးဖိယဲန့ၣ် ကတဲာ်ကတီၤ တီဒၣ်ဝဲဒၣ် အပှၤထံဖိကီၢ်ဖိဒီးအသးသမူန့ၣ်လီၤ. ပှၤသုတမၤန့ၢ်အီၤလၢကျဲဒီး ပှၤသုတမၤသံအီၤတဂ့ၤလီၤ. အဃိသတးန့ၣ်န့ၣ်ဒီး တၢ်မၤလိလၢပဂီၢ်န့ၣ် ဝဲပမ့ၢ်ယွၤအဘီဖိမုၣ်ဖိ, အဃိသတးန့ၣ် ပဘၣ်သ့ၣ်ညါလၢကစၢ်ယွၤကကတဲာ်ကတီၤတၢ် ကဒီသဒၢတၢ်လၢပဂီၢ်အါဂီၢ်ဂီၢ်လီၤ. အခီပညီန့ၣ်န့ၣ် ဒ်တၢ်န့ၣ်အဃိသတးဒီး ပှၤကွဲးထါစံးဝဲဒၣ်လၢ သုးမုၢ်တဖုမ့ၢ်ထီဒါယၤဘၣ်ဆၣ်သနာ်က့ဒီး လၢတၢ်အံၤအပူၤန့ၣ် တၢ်အံၤအပူၤန့ၣ် ယတပျံၤတဟူးဘၣ်. ကစၢ်ယွၤအိၣ်ဒီးပှၤ, ကစၢ်ယွၤကွၢ်ပှၤ, ကစၢ်ယွၤအကလုၢ် အါန့ၢ်သုးဖိသံၣ်ဖိသ့ၣ်တဖၣ်န့ၣ် အံးထွဲကွၢ်ထွဲပှၤလီၤ. ဖဲအံၤန့ၣ်န့ၣ်ဒီး ပှၤတဂၤလၢဘၣ်တၢ်ဖီၣ်န့ၢ်အီၤ, ဒီးဘၣ်တၢ်သမံသမိးအီၤအဖၢမုၢ်, ပှၤဂ့ၤဧါ ပှၤအၢဧါ ပှၤတသ့ၣ်ညါအီၤအဖၢမုၢ်န့ၣ်န့ၣ် အဝဲန့ၣ်န့ၣ် ပှၤတနီၤစံးဝဲလၢပှၤအဂ့ၤလီၤ, ပှၤတနီၤစံးဝဲပှၤအသံလီၤ, ကဘၣ်သမံသမိးကွၢ်အီၤဒံး ဒီးအသးသမူကပူၤဖျဲးအဂီၢ်န့ၣ် အဝဲန့ၣ်ပှၤရိမ့ၤဖိယဲန့ၣ်န့ၣ် ပဒိၣ်ပပှၢ်န့ၣ် ကတဲာ်ကတီၤတၢ်အဂ့ၤကတၢၢ်လီၤ. အဃိသတးန့ၣ် ပတၢ်အိၣ်မူန့ၣ်န့ၣ် ပဘၣ်သ့ၣ်ညါလၢယွၤအကလုၢ် သူၣ်ဒဲဝးတရံးပှၤလီၤ. မုၢ်မဆါတၢ်အိၣ်သးတၢ်မၤအသးဒ်လဲၣ်ဒ်လဲၣ်မ့ၢ်ဂ့ၤန့ၣ် ကစၢ်ယွၤအကလုၢ်န့ၣ် အိၣ်သဒၢပှၤ, အခီပညီန့ၣ် သုးဖိအဂၤ 200, ဒီးအဝဲန့ၣ်န့ၣ် ကသ့ၣ်သုးဖိန့ၣ်န့ၣ် အဝဲန့ၣ်န့ၣ် 200, ဒီးဘီသုးဖိန့ၣ်န့ၣ် ဘီသုးဖိန့ၣ် 200 ဒီးကသ့ၣ်သုးဖိန့ၣ်န့ၣ် 70, ဒီးပှၤ 470 ဝဲန့ၣ်န့ၣ် အဝဲသ့ၣ် ဆှၢဝဲဒၣ်စီၤပီလူးလၢအတၢ်လဲၤအမံးလး 70 အပူၤအံၤန့ၣ်လီၤ. ဒီးတၢ်ဂ့ၢ်ယဲၢ်မံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် ဘၣ်ဃးဒီးကီၢ်ကံလံကံ ဟ့ရိာ်ဟံၣ်ပူၤပာ်အီၤလံ. အခီပညီန့ၣ်န့ၣ် လၢခံန့ၣ်သ့ၣ်ညါဒၣ်လၢ အဝဲန့ၣ်စီၤဖ့လံးအံၤန့ၣ်သ့ၣ်ညါဒၣ်လၢပှၤဝဲအံၤန့ၣ် မၤသးဒ်န့ၣ်ဒီး ပှၤသုးဖိတဖၣ်ဒ်တၢ်မၤလိာ်အီၤအသိး ဟံးဃာ်စီၤပီလူးလၢမုၢ်နၤဒီးဆှၢဆူ အၤတံပၤတြံလီၤ. အဝဲကဲတဝာ်န့ၣ်လီၤ. မုၢ်ဆ့ၣ်ထီၣ်တနံၤ ပှၤသုးဖိအဟံၣ်ပူၤ က့ၤဝဲဆူပှၤသုးဖိပာ်လီၤတဲာ်ကသ့ၣ်သုးဖိ, ဒ်သိးအဝဲသ့ၣ်ကလဲၤဒီးအီၤလီၤ. အဝဲတဖၣ်န့ၣ်လၢပျၢၤလၢကဲစၤရံ, အဝဲန့ၣ်အမံးလးကိး 70 ဘျဲၣ်လီၤ. ဒီးဟ့ၣ်လီၤလံာ်ပရၢဆူပဒိၣ်စုပူၤဒီးပာ်လီၤ စီၤပီလူးလၢအမဲာ်ညါလီၤ. ဒီးပဒိၣ်ဖးဒိၣ်ဖးလံာ် အဝဲစီၤဖ့လံးလီၤ. သံကွၢ်မ့ၢ်ဘၣ်ဃးဒီးကီၢ်မနုၤလဲၣ်, တုၤသ့ၣ်ညါဘၣ်ဃးဒီးကံလံကံ, ကံလံကံတၢ်ဆူၣ်ဒီး စံးဝဲဒၣ်, တုၤပှၤပာ်တၢ်ကမၣ်လၢနလိၤဟဲတုၤဒီး ယကနၢ်ဟူအကလုၢ်လီၤ. ဒီးမၢလီၤဝဲလၢပှၤကပၢၤလၢစီၤဟ့ရိာ်အဟံၣ်ပူၤလီၤ. စီၤပီလူးဘၣ်တၢ်ပၢၤဃာ်အီၤကဒီး လၢရိမ့ၤအသုးဖိသံၣ်ဖိ, ဒ်အဝဲမ့ၢ်ဝဲဒၣ်ပှၤရိမ့ၤအထံဖိကီၢ်ဖိအသိးန့ၣ်လီၤ. လၢတၢ်န့ၣ်အဃိသတးန့ၣ်ဒီး တၢ်မၤလိလၢပဂီၢ်န့ၣ်န့ၣ် ပကမၤကစၢ်ယွၤအတၢ်မၤလၢပသးဒီဖျၢၣ် good conscience, ပကသ့ၣ်ညါလၢကစၢ်သးဘိယ့ၣ်ၡူးခရံာ် မ့ၢ်ပှၤလၢအဂဲၤဆၢထၢၣ်သမူထီၣ်က့ၤဒီး ပနာ်လၢတၢ်ဂဲၤဆၢထၢၣ်သမူထီၣ်က့ၤလီၤ. ဝံၤဒီး ပှၤအဂၤ 40 ကအိၣ်ဝဲဒၣ်လၢပှၤကကူၣ်သံပှၤလီၤ. ဘၣ်ဆၣ်က့န့ၣ်ဒီး ပှၤအဂၤအိၣ်ဝဲ 40 700 လၢကဆှၢပှၤဒီးကဃုကယာ်, သုးမုၢ်သံၣ်ဘိကဃုကယာ်လီၤ. ပမ့ၢ်ဝဲဒၣ်ယွၤအဘီဖိမုၣ်ဖိလီၤ. ပပျံၤတၢ်အလီၢ်တအိၣ်ဘၣ်. ဒီးပှၤလၢအကစံၣ်ညီၣ်ပှၤတဂၤန့ၣ် ကကွၢ်က့ၤ ပထုပထံၣ်, ပဆၢပသွဲၣ်, ပတၢ်အိၣ်မူအ record သ့ၣ်တဖၣ် ဂ့ၤဂ့ၤကလဲာ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပဃ့ထီၣ်သးညီလၢနၤလၢနကဆိၣ်ဂ့ၤက့ၤနကလုၢ်ကထါအံၤ, ကဲထီၣ်တၢ်ဂံၢ်တၢ်ဘါတၢ်ဆိၣ်ဂ့ၤဆိၣ်ဝါသးသမူအကတီၢ်တဃီၤလၢပဝဲကိးဒံကိးနီၢ်ဂၤဒဲးအဂ့ၢ် နကွၢ်လီၤပှၤလီၤ. နအိၣ်ဒီးနကလုၢ်သူၣ်ဒဲဝးတရံးပှၤလီၤ. နတၢ်တီတၢ်လိၤ နတၢ်စီတၢ်ဆှံ နစိနကမီၤ နကဟုကညီၤသ့ၣ်တဖၣ်အံၤန့ၣ် ကျၢၢ်ဘၢပတၢ်အိၣ်မူပတၢ်လဲၤ ဒီးပတၢ်ဖံးတၢ်မၤခဲလၢာ်လီၤ. လၢအကတီၢ်ဒီးနၣ်ရံၣ်ကစၢ်ဧၢ, ဆိၣ်ဂ့ၤက့ၤပဒူၣ်ဖိထၢဖိ ပဟံၣ်ဖိဃီဖိ ပဒူသဝီ ပတၢ်အိၣ်ဖှိၣ်ဖိ ပပှၤကလုာ် ပပှၤကညီ ပသုးမုၢ်သံၣ်ဘိ ထံလီၢ်ကီၢ်ပူၤ ထံဂုၤကီၢ်ဂၤ တၢ်ပၢတၢ်ပြး တၢ်အိၣ်ဘံၣ်အိၣ်ဘၢခဲလၢာ်ခဲဆ့န့ၣ် ကမ့ၢ်တၢ်ဟဲတၢ်ဆိၣ်ဂ့ၤဆိၣ်ဝါလၢကစၢ်အအိၣ်ကသ့, မၤစၢၤဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.